ကဲ ဟါလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲးနီၤ. အဝဲ မူတကိးသ့ၣ် ပကထံၣ်လိာ်ဒီးသးအသီတဘျီတနံၤညါအံၤ လါအ့ဖြ့ၣ် 29 သီ 2025 တၢ်ကစီၣ်တၢတဘိန့ၣ်လီၤ. တဟါညါအံၤ တၢ်ကစီၣ်အိၣ်ဖးအါဖုညါတက့ၢ် ပကတဲနၤသ့ၣ်နီၤ မ့ၢ်ခံဘိသၢဘိ ပထံၣ်ကမး အဝဲဒၣ် တၢ်ကစီၣ်တဘိအံၤန့ၣ် ယကတဲဝဲဒၣ်လၢ Middle East အပြဿနာတစဲး ဒီးယကတဲဝဲဒၣ်လၢအဝဲ India ဒီး Pakistan အပြဿနာတစဲးဖိနီၤ ခါစဲးခါစဲးန့ၣ်လီၤ. ပှၤထွဲထီၣ်ခံလၢအဆိကတၢၢ် ယကတဲဝဲဒၣ်လၢ India ဒီး Pakistan မ့ၢ်နီၤ. India ဒီး Pakistan န့ၣ် သမူသကိးသ့ၣ်အ degree ဆူၣ်ဒိၣ်မး အတဝံၤတတဲာ်ဒံးဘၣ်မ့ၢ်နီၤ. အတဝံၤညီညီစ့ၢ်ကီးဘၣ် ပမ့ၢ်ကနၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ် ပမ့ၢ် follow ဝဲဒၣ်မ့ၢ်နီၤ. ပှၤထွဲထီၣ်ခံလၢတၢ်ကဲထီၣ်သးအပူၤကွံာ်နီၤ တၢ်ခးသံဝဲဒၣ်ပှၤ foreigner 26 ဂၤ ဒီးပြဿနာတဆီတဆီဆီဒ်သိးပတဲတ့ၢ်နီၤသးအသိးန့ၣ် တနံၤညါအံၤန့ၣ်နီၤ Pakistan ဒီး India န့ၣ် ခးလိာ်သး စဲးပြဲးစဲးပြဲး ပှၤထွဲထီၣ်ခံလၢ 6 သီလံနီၤ. Pakistan ခးလီၤတဲာ်ဝဲဒၣ် India အ drone တဘ့ၣ်မ့ၢ်နီၤ လၢပကိးဝဲဒၣ်လၢ controlling line လၢတၢ်လီၢ်လၢ Kashmir ပှၤပာ်ပနီၣ်န့ၢ်အီၤဝဲကီၢ်ဆၢ ဘၣ်မနုၤဃိလဲၣ်မ့ၢ် ဒ်သိးယတဲန့ၣ် တၢ်လၢ Kashmir န့ၣ် အိၣ်ဝဲဒၣ်ခံပဲ အကဲတဘ့ၣ်ဃီလီၤ သနာ်က့ခံပဲန့ၣ် အဝဲတက့န့ၣ် ဘၣ်တၢ်ပၢအီၤလၢ India အဝဲတက့န့ၣ် ဘၣ်တၢ်ပၢအီၤလၢ Pakistan အနီၢ်ကီၢ်န့ၣ် Pakistan န့ၣ် အဲၣ်ဒိးလီၤကိးဝဲဒၣ် Kashmir ခဲလၢာ်ခဲဆ့လီၤ. ဒီးလၢအဝဲသ့ၣ်လူၢ်လိာ်သးလၢ Kashmir တဘ့ၣ်လၢအပူၤကွံာ်န့ၣ် တၢ်ဒုးကဲထီၣ်ဝဲဒၣ်ခံဘျီလၢ India ဒီး Pakistan အဘၢၣ်စၢၤန့ၣ် သနာ်က့ဒီး ခီဖျိသးလၢပတဲန့ၣ်မးလၢတၢ်အိၣ်သးခဲခဲအံၤ တၢ်တဂၢၢ်တၢ်တကျၢၤဘၣ် ဒီးအဝဲဒၣ် India ပာ်ကမၣ်ဝဲဒၣ်လၢ Pakistan, Pakistan လၢတမ့ၢ်ဘၣ်. အဖီခိၣ်န့ၣ်ဒီး ဖဲမဟါကအု ယတဲတဲဝဲဒၣ်လၢ ပှၤတဂၤတဲဝဲဒၣ်မ့ၢ်နီၤ ဒ်သိးပတဲလၢပမၤန့ၢ်ဝဲဒၣ်တၢ်ကစီၣ်အဖီခိၣ်န့ၣ် အဝဲတဲဝဲဒၣ်လၢ ပှၤအၢလၢအလဲၤခးတၢ်န့ၣ်သၢဂၤမ့ၢ်ယါ ဒ်သိးပမ့ၢ်တဲ ပမ့ၢ်သ့ၣ်နီၣ်က့ၤန့ၣ် သၢဂၤန့ၣ် India တဲဝဲဒၣ်လၢအခံဂၤန့ၣ် ဟဲဝဲဒၣ်လၢ Pakistan ဒီးမ့ၢ်ဝဲဒၣ်ပှၤ Pakistan လီၤ. အဝဲတဂၤဒီးမ့ၢ်မတၤမတၤဒီး တသ့ၣ်ညါဘၣ် ဘၣ်မနုၤအဃိ အတတဲဝဲ အဝဲတဂၤဒီးတမ့ၢ်ဝဲဒၣ် Pakistan ဘၣ် မ့ၢ်ပှၤ Kashmir ပှၤမနုၤပှၤမတၤလဲၣ်ဒီး တသ့ၣ်ညါလီၤတံၢ်ဘၣ် နာ်က့ခံဂၤအကျါန့ၣ် ကဲဝဲဒၣ်ပှၤ Pakistan အဃိသတးန့ၣ် ပြဿနာထီၣ်ဝဲဒၣ်လၢ Pakistan ဒီး India ခဲခဲမ့ၢ်နီၤ လၢအဝဲတဂၤဒီး ပတသ့ၣ်ညါလီၤတံၢ်ဘၣ် ပှၤဟဲကးယဲလၢသၢဂၤတဂၤမတၤလဲၣ် နကီသၢဂၤတဂၤမတၤလဲၣ်ဒီး တသ့ၣ်ညါလီၤတံၢ်စ့ၢ်ကီးဘၣ်နီၤ လၢတၢ်အိၣ်သးဒ်အံၤအဖီခိၣ်န့ၣ်ဒီး ပမ့ၢ်က့ၤကွၢ်က့ၤလၢအပူၤကွံာ်န့ၣ်မ့ၢ်နီၤ ခးလိာ်သးခံဘျီလၢလူၢ်လိာ်သးနာ်က့လၢခံကတၢၢ်ဒီး ပှၤဒုးပၢဝဲဒၣ်ဂၤက့ၤအက့ၤဘၣ်ဃးလၢ Kashmir တဘ့ၣ်န့ၣ်နီၤ ဒီး ပမ့ၢ်က့ၤကွၢ်ကဒါက့ၤန့ၣ် တမူတကိးသ့ၣ် တၢ်လၢ Pakistan န့ၣ် အအိၣ်ဒီး nuclear က့ၤ ဒီးအဝဲ India နာ်က့ဒီးအိၣ်ဒီး nuclear က့ၤ သနာ်က့အအိၣ်ဒီး nuclear ခံဂၤလၢာ်သနာ်က့န့ၣ် nuclear တၢ်သိၣ်တၢ်သီလၢကီၢ်တဘ့ၣ်တဘ့ၣ်န့ၣ် တဒ်သိးဘၣ်နီၤ ပမ့ၢ်တဲတဲဒီး တနံၤညါအံၤ အဝဲပှၤ interview ဝဲဒၣ် Pakistan အ foreign minister မ့ၢ်နီၤ တၢ်ကစီၣ်သန့သံကွၢ်အီၤလၢ ဒီးတၢ်အိၣ်သးလၢခဲခဲအံၤ India ဒီး Pakistan န့ၣ် မ့ၢ်ဆ့ၣ်နီၤကမၤသးလဲၣ် မ့ၢ်ကဒုးနဲၣ်သးလၢ nuclear မ့ၢ်ပတီၢ်ညီလၢကဘၣ်ခးလိာ်သးဒိၣ်ထီၣ်မုၢ်ဧါ တဲဝဲဒၣ်လၢအဝဲဒၣ်န့ၣ် တဲဝဲဒၣ်စံးဆၢဝဲဒၣ်လၢဒိးန့ၢ်ဘၣ်တၢ်ကစီၣ်ခီဖျိဝဲဒၣ်လၢသုးတခီပၤန့ၣ် လၢသုးဒုးယၤတခီပၤန့ၣ် ထံၣ်န့ၢ်ဝဲဒၣ်လၢ India န့ၣ် ကတဲာ်ကတီၤထီၣ်ဝဲဒၣ် အသုး ကတဲာ်ကတီၤဝဲဒၣ်အစုကဝဲၤလၢထံဆၢကီၢ်ဆၢ လၢမ့ၢ်က attack ဝဲဒၣ် Pakistan န့ၣ် ဒိၣ်ဒိၣ်မုၢ်မုၢ်ဧါ လၢဒ်အံၤအဖီခိၣ်န့ၣ်နီၤ တဲဝဲဒၣ် Pakistan နာ်က့န့ၣ် အဝဲသ့ၣ်ကဘၣ်ဂီၤကၢ်ထီၣ်စ့ၢ်ကီးအသးန့ၣ်လီၤ. မ့မ့ၢ်ဒီးလၢတၢ်ကဲထီၣ်သးလၢ တၢ်ကဲထီၣ်သးလၢတၢ်ဒ်အံၤအဖီခိၣ်န့ၣ်ဒီး မ့ၢ်ညါတုၤဒၣ်လဲာ်လၢကဘၣ်ဒုးလိာ်ဒီးသးအသီတဘျီ ဒ်သိးပတဲန့ၣ် အဝဲသ့ၣ်ဒုးလိာ်သးန့ၣ် တဒုးလိာ်သးတအ့ၣ်လိာ်သးတခးလိာ်သးဘၣ်န့ၣ် အိၣ်အနံၣ်20ဃၣ်ဃၣ်လံမ့ၢ်နီၤ ခီဖျိသးလၢထံဆၢကီၢ်ဆၢတဖၣ် အဝဲဒၣ် Kashmir တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် သနာ်က့ဒီးခဲခဲ မ့ၢ်သးဟဲက့ၤဒုး မ့ၢ်သးဟဲက့ၤဒုးလိာ်သးအသီတဘျီတကဒုညါ နီၢ်ဘၣ်မနုၤဃိလဲၣ် သးအဝဲသ့ၣ်အ့ၣ်လိာ်သးလၢညါခးလိာ်သးခံဘျီဝံၤလီၢ်ခံန့ၣ် တဂၤဂၤလၢဆၢတဲာ်လိာ်သးလၢ ယကီၢ်န့ၣ် ယကအိၣ်ဝဲဒၣ်ဒီး nuclear ယကီၢ်န့ၣ်ကအိၣ်ဝဲဒၣ်ဒီး nuclear ဒီးတဂၤဂၤအိၣ်ဒီး nuclear ဘၣ်ဆၣ်သနာ်က့ nuclear တၢ်သိၣ်တၢ်သီန့ၣ်တဒ်သိးဘၣ်မ့ၢ်နီၤ ဒ်သိးပတဲန့ၣ် ဒီးပထံၣ်ဘၣ်ဝဲဒၣ်လၢခဲက့ဟီဒုး India န့ၣ်နီၤ မ့ၢ်ထုးထီၣ်ဝဲဒၣ်အစုကဝဲၤပာ်ဖျါဝဲဒၣ် မ့ၢ်အ drone မ့ၢ်အကဘီယူၤဧါ ဒီးတယံာ်ဘၣ်န့ၣ် India န့ၣ် ပှ့ၤဝဲဒၣ် France အကဘီယူၤ လၢအကိးဝဲဒၣ် Rafale န့ၣ်မ့ၢ်နီၤ France ကဘီယူၤ Rafale ကဘီယူၤခးတၢ်န့ၣ် 26 ဘ့ၣ် တၢ်26 ဘ့ၣ်န့ၣ် India order လီၤဝဲဒၣ် 24 ဘ့ၣ်အကျါန့ၣ် 22 ဖျၢၣ် ဘၣ်မနုၤတၢ်လၢကဘီယူၤခးတၢ်န့ၣ် အဝဲ depend လၢန order နမ့ၢ်လီၢ်ကီဝဲဒၣ် ပှၤနီၣ်တၢ် 22 ဖျၢၣ်ဒီးပှၤဒိးတဂၤမ့ၢ်ဧါ 22 ဖျၢၣ်ဒီးမဲာ်ညါတဂၤလီၢ်ခံတဂၤန့ၣ်မ့ၢ်နီၤ ဝဲဒၣ်22 ဘ့ၣ်န့ၣ် 24 ဘ့ၣ် 22 ဂၤန့ၣ် အဝဲခံဘ့ၣ်န့ၣ်လီၤ. ဒီးအပှ့ၤဖးဒိၣ်ညါစ့ၢ်ကီး ဒီးအဝဲအံၤစံးဒၣ်န့ၣ်ဒီး အဲၣ်ဒိး ပတဲလၢ India နာ်က့န့ၣ် အဲၣ်ဒိး upgrade ဝဲဒၣ်အစုကဝဲၤသ့ၣ်မတၤသ့ၣ် က့မ့ၢ်နီၤ လၢအဝဲ ဆူမဲာ်ညါမ့ၢ်ကဘၣ်ဒုးဒီး Pakistan မ့ၢ်ကဘၣ်ဒီး အဝဲနာ်က့ဒုၣ်ဒါဒီး Pakistan က့ ဒီး India န့ၣ် နမ့ၢ်က့ၤကွၢ်ဒီးလၢအမုၢ်ထီၣ်တခီပၤနာ်က့န့ၣ် ကီၢ်ဆၢလၢတရူးနာ်က့န့ၣ် အ့ၣ်လိာ်သးဒုးကျိၤဒုးကျိၤစ့ၢ်ကီးလီၤ. နမ့ၢ်ပာ်သူၣ်ပာ်သးန့ၣ် အန့ၣ်တခါ ဒီးခဲခဲအံၤန့ၣ် သမူသကိးသ့ၣ် ပကတဲလိာ်သးတစဲးမ့ၢ်နီၤ ဘၣ်ဃးဝဲဒၣ်လၢ India ဒီး Pakistan န့ၣ်ဒီး ဖဲအံၤပမၤန့ၢ်ဝဲဒၣ်တၢ်ကစီၣ်ဒီး အဝဲ ထိၣ်သတြီၤဝဲဒၣ်တစဲးဖိနီၤ လ့တပၤဟီန့ၣ်ကဲဝဲဒၣ် ဖဲလၢယတၢ်ဂီၤတဘ့ၣ် လ့တပၤဟီန့ၣ် ကဲဝဲဒၣ် Pakistan လၢအလါတပၤနီၤ India ဟီဒုးလၢ orange တခီပၤအံၤန့ၣ် ပထံၣ်ဝဲဒၣ်လီၤနီၤ. ဖဲန့ၣ်ဒီး ပမ့ၢ်က့ၤကွၢ်ကလၢ ပတဲတ့ၢ်မးလၢ car tag သ့ၣ်နီၤ car tag ဒုးကအိၣ်ဒံးတဘျုးမျိုးဒံးနီၤ တဘျုး model ဒံး ဘၣ်ဆၣ်သနာ်က့ဒီး ဖဲဖဲတၢ်ထိၣ်သတြီၤဝဲဒၣ်ဒီး India ဒီး Pakistan န့ၣ် နက့ၤသုးက့ၤကီၢ်လၢနီၣ်ဂံၢ်နီၣ်ဒွးန့ၣ် မ့ၢ်မတၤတဂၤတၢ်အါလဲၣ်မ့ၢ်နီၤ. ဒီးနမ့ၢ်ကွၢ်ဒုးဒီးလၢ Pakistan ပၤဒီးတၢ်အိၣ်ဝဲဒၣ်3742ခိၣ် တၢ်တခါတမ့ၢ်လၢ2025ဘၣ်မ့ၢ်နီၤ by 2024 နီၤ အဝဲဒွးဃာ်ဝဲဒၣ်လၢမဟိတနံၣ် မ့ၢ်တနံၣ်ညါဒီးကလီၤဆီတစဲးဖိ ကအါထီၣ်တစဲးတမှဲၤသ့ၣ်ညါဘၣ်မ့ၢ်နီၤ. ဒီး မ့ၢ်လၢ India န့ၣ် အိၣ်ဒၣ်4614 ခိၣ် car tag သ့ၣ်တဖၣ်န့ၣ် ကဘီယူၤခးတၢ် မ့ၢ်တဲလၢကဘီယူၤ အဝဲဒၣ်ကဘီယူၤခးတၢ်န့ၣ် Pakistan တၢ်အိၣ်ဝဲဒၣ် တကထိဘျဲၣ်နီၤ မ့ၢ်မတၤဒုးကလုာ်ကလုာ်အီၤတတဲဘၣ် နာ်က့ပတဲလၢကယဲၢ်မ့ၢ်ကဘီယူၤခးတၢ်လၢအတၢ်အိၣ်ဝဲဒၣ်န့ၣ်ဒီး 1434 India ဒုးန့ၣ် အိၣ်ဝဲဒၣ် 2296 မ့မ့ၢ်လၢ nuclear န့ၣ် တကွၢ်ဒိၣ်ဒိၣ်ဘၣ်နီၤ Pakistan အတၢ်အါန့ၢ်ဝဲဒၣ် India န့ၣ်လီၤ. Pakistan န့ၣ် အတၢ်အိၣ်ဝဲဒၣ်165 ဖျၢၣ် nuclear နီၤ nuclear ခိၣ်သၣ်ဃံ ဒီးမ့မ့ၢ်လၢအဝဲဒၣ် India န့ၣ် တၢ်အိၣ်ဝဲဒၣ်160 အစှၤန့ၢ်ဝဲဒၣ် Pakistan ယဲၢ်ဖျၢၣ်န့ၣ်လီၤ. ဒီး helicopter မ့ၢ်နီၤ helicopter ဒီး အဝဲဒၣ် Pakistan န့ၣ် အတၢ်အါန့ၢ်ဝဲဒၣ် India စ့ၢ်ကီးန့ၣ်လီၤ. မ့ၢ်ကီး57 တ47န့ၣ်ဧါ ဒ်န့ၣ်အသိး ပမ့ၢ်ကဲဝဲလၢသုးမ့ၢ်နီၤ သုးဒုးကပာ်ခဲလၢာ်လီၤ ဘၣ်တၢ် research သုးအမ့ၢ်သုးပိာ်မုၣ်သုးပိာ်ခွါသုးထံသုးကလံၤမ့ၢ်နီၤ ခဲလၢာ်ခဲဆ့န့ၣ် အဝဲဒၣ် Pakistan နာ်က့န့ၣ် နကွၢ်ကကန့ၣ်လီၤနီၤ အတၢ်အိၣ်ဖးအါညါက့နီၤ 6,54,000 ဂၤ ဒီးမ့မ့ၢ်လၢ India န့ၣ် တကကွဲၢ်ဘျဲၣ်မ့ၢ်နီၤ ပထံၣ်နီၣ်ဂံၢ်ဖဲန့ၣ် တကကွဲၢ်45,550 ဂၤ ကွၢ်ဖးဒိၣ်ညါနီၤ တဝးဘျဲၣ်ညါ တဝးဘျဲၣ်တစဲးဖိညါ လၢ India ဒီးမ့ၢ်က့ၤကွၢ်လၢသုးသ့ၣ်မနုၤသ့ၣ်န့ၣ် အါန့ၢ်ဒံးဝဲဒၣ် India န့ၣ် အါန့ၢ်ဝဲဒၣ် Pakistan န့ၣ်လီၤ. အန့ၣ်တခါ ဒီးဖဲဖဲအံၤ ပကတဲလိာ်သးတစဲးဖိ ဘၣ်ဃးလၢ nuclear န့ၣ် ခဲအံၤဟီဒုး ဒ်သိးပတဲဝဲဒၣ်တၢ်အိၣ်သးဟီဒုး တကိညၢ်လီၤ အလၢ်လၢ်လၢကကိညၢ်လီၤတအိၣ်ဘၣ်နီၤ. ပမ့ၢ်တဲလၢတၢ်တစဲးဖိဒီးမ့ၢ်က့နီၤ ခီဖျိသးလၢ ခဲခဲအံၤန့ၣ် အဝဲသ့ၣ်ပံးကီၢ်ဆၢ ပံးစံးဘှါယ့ ပံးအဝဲဒၣ် embassy နီၤ တမၤသကိးထံရူၢ်ကီၢ်သဲးလၢၤဘၣ် တမၤသကိးတၢ်လၢမုၢ်ကျိၤဝဲၤကွာ်လၢ ပံးထံကျိ ပံးဂ့ၤ ပံးမနုၤခဲလၢာ်ခဲဆ့အဖီခိၣ်န့ၣ်ဒီး ပမ့ၢ်တဲလၢတၢ်ဟးဆူၣ်ဟးကသီ tourist ဘၣ်မနုၤ ပြဿနာစးထီၣ်သးလၢတၢ်လဲၤခးသံ tourist မ့ၢ်နီၤ သံ26ဂၤန့ၣ်ဖးအါညါ အဃိသတးန့ၣ်ဒီး လၢတၢ်ဒ်အံၤအဖီခိၣ်န့ၣ်ဒီး ကလဲၤတွံၢ်လဲၤလၢညါသးတုၤလၢကခးလီၤညီသးဖးဒိၣ်ယါ ပတသ့ၣ်ညါဘၣ်. သနာ်က့ခဲခဲဒုး မ့ၢ်ဘၣ်လၢထံဆၢကီၢ်ဆၢဒုးတၢ်အိၣ်သးဆံးန့ၣ်ဒုးပံးဝဲဒၣ်လံ ဒီးမ့ၢ်ဘၣ်ဃးလၢတၢ်ဟးကသုၣ်ဟးကသီ tourist အတၢ်လီၢ်န့ၣ်ဒုး India တၢ်အိၣ်ဝဲဒၣ်ဖဲ Kashmir area ဖဲဖဲန့ၣ် ဘၣ်မနုၤတၢ်လီၢ်သ့ၣ်တဖၣ်န့ၣ် တၢ်ကစၢၢ်ကလိ တၢ်ကွၢ်ကီလီၢ်သ့ၣ်မနုၤသ့ၣ်မုာ်မး အါတက့ၢ်လၢ tourist သ့ၣ်တဖၣ်န့ၣ် ဟးဟးမုာ်မ့ၢ်ဧါ အဝဲဘှံးထံဆၢကီၢ်ဆၢဖဲ Kashmir ကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ သနာ်က့ဒီးအဝဲ ပကတဲလဲၣ် India န့ၣ် အအိၣ်ဝဲဒၣ်ဒီးတၢ်ဟးကသုၣ်လီၢ်လၢအဘူးဝဲဒၣ်ဒီး ပကိးဒၣ်လၢ control line ကစၢၢ်ကလိဃံလၤန့ၣ် အတီၤ 80 ဘျဲၣ်န့ၣ် ခဲကဲန့ၣ် အိးထီၣ်အဝဲပံးဝဲဒၣ် 40 ဘျဲၣ်လံ တနီၤဒီးအိးဒံးအသးဒံး လၢအဝဲယံၤ လၢအကၠီၤစူၤယံၤထီၣ်သ့ၣ်တဖၣ်န့ၣ်မ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဟီဒ်န့ၣ် ဖဲလၢနကထံၣ်ဝဲဒၣ်လၢ ယကက့ၤကဒါလၢတၢ်ဂီၤမူစဲးဖိ Pakistan ပကတဲလၢ foreign minister တဂၤအံၤမ့ၢ်နီၤ တဲဝဲဒၣ်သံကွၢ်ပှၤသံကွၢ်ဘၣ်ဃးဝဲဒၣ်လၢတၢ်အိၣ်သးအံၤန့ၣ် အဝဲတဲဝဲဒၣ်ဒ်န့ၣ် ကနၣ်လၢဆံးန့ၣ် ဖီခိၣ်န့ၣ်လၢ India ကတဲာ်ကတီၤအုးတၢ်တဂၤသုနီၤ အံၤနကွၢ်ဝဲဒၣ်ဖဲအံၤန့ၣ် လၢ Pakistan တခီပၤမ့ၢ်နီၤ လၢ India ထံၣ်ဝဲဒၣ် India ကတဲာ်ကတီၤဝဲဒၣ်သုးဒီးစုကဝဲၤမနုၤမတၤဖီခိၣ်န့ၣ် အဝဲသ့ၣ်န့ၣ်ဘၣ်ကတဲာ်ကတီၤ ပမ့ၢ်ကွၢ်ဟီဒု ခံဂၤန့ၣ်ဟီဒုတစိာ်ဘၣ်မ့ၢ်နီၤ ခံကပၤလၢန့ၣ်တစိာ်ဘၣ်ဖီခိၣ်န့ၣ် ဒီးဖဲအဝဲ explain ဝဲဒၣ်ဒ်မ့ၢ်နီၤ ဘၣ်ဃးလၢ nuclear န့ၣ် မ့မ့ၢ်လၢ Pakistan န့ၣ် အဝဲအ nuclear တၢ်သိၣ်တၢ်သီန့ၣ် ပကိးဝဲဒၣ်လၢ first use မ့ၢ်နီၤ တၢ်လၢ first use တၢ်လၢ first use န့ၣ် အတလိၣ်အိၣ်ခိးလၢပှၤဟဲခးဘၣ် အဝဲမ့ၢ်ဘၣ်သးခးခးဝဲသ့လီၤ. န့ၣ်မ့ၢ်နီၤ အတၢ်လီၤဆီန့ၢ်ဝဲဒၣ်လၢ India မ့မ့ၢ်လၢ India န့ၣ် အကိးဝဲဒၣ်လၢ no first use မ့မ့ၢ် India န့ၣ် အဝဲတခးဆိပှၤညီဘၣ်. အပှၤမ့ၢ်ခးမး အဝဲကဘၣ်ခးပှၤညီလီၤ အ nuclear န့ၣ်မ့ၢ်နီၤ အဝဲအိၣ်ပာ်ဃာ်ဝဲဒၣ်ဒီး guideline တၢ်သိၣ်တၢ်သီကဲန့ၣ် အဃိန့ၣ် အဝဲလီၤဆီဝဲဒၣ်ကဲန့ၣ်တခါ အဃိန့ၣ် Pakistan ဟီဒ်န့ၣ် မ့ၢ်က့ၤကွၢ်လၢတၢ်ခွဲးတၢ်ယာ်လၢအဝဲသ့ၣ်အဂီၢ်အါ အိၣ်အါမ့ၢ်နီၤ ဖဲလၢအဝဲသ့ၣ်ပကတဲန့ၣ်မး တၢ်ဘၣ်ဂုာ်တိၢ်မ့ၢ်တန့ၢ်ဘၣ်ဒီး မ့ၢ်ဘၣ်သးခးအကါဒီး အဝဲမ့ၢ်သးခး nuclear တချုးလၢကခး nuclear ဒီး ကခးဆိပှၤစၢၤလၢ ကျိချံမျိာ်သၣ်လၢအဂၤသ့ၣ်နီၤ အပတီၢ်မ့ၢ်တုၤလၢခးဘၣ်ခးဝဲဒၣ်လၢ nuclear ဒ်န့ၣ် အဝဲခးဆိဝဲဒၣ်ပၢ ခးဆိဝဲဒၣ်ပၢ ခီဖျိသးလၢတၢ်သိၣ်တၢ်သီတတြီလၢနီတမံၤဘၣ် အဝဲမ့ၢ်အဲၣ်ဒိးခးဝဲဒၣ်ဖဲလဲၣ်တဘျီန့ၣ်ခးသ့ မ့ၢ်လၢ India န့ၣ် တၢ်သိၣ်တၢ်သီတြီဃာ်လၢပှၤမ့ၢ်တခးနၤဘၣ်န့ၣ် နခးပှၤညီတန့ၢ်ဘၣ် ပှၤမ့ၢ်တခးနၤဘၣ်န့ၣ် နထုးထီၣ်ဆိတန့ၢ်ဘၣ်နီၤ အဝဲတၢ်လီၤဆီဝဲဒၣ်ဒ်န့ၣ် အဃိဒီးမ့မ့ၢ်ကွၢ်တၢ်ဘၣ်ယိၣ်ကအိၣ်ဒိၣ်ဝဲဒၣ်လၢပှၤလၢ အအိၣ်ဝဲဒၣ်ဒီး guideline လၢကိးဝဲဒၣ်လၢ first use တဂၤန့ၣ်မ့ၢ်နီၤ မ့မ့ၢ် first use ဂၤန့ၣ်ဒီး ကျဲအိးဟိထီၣ်သးလၢအဂီၢ်ပျီပျီရှဲလီၤ ကသူခါဖျဲးသ့ သနာ်က့မ့ၢ် India မ့ၢ်တဲတၢ်ဘၣ်ယိၣ်ဘၣ်ဘှီလၢအဝဲသ့ၣ်ကသူဆိကစှၤတစဲးဖိ ဘၣ်ဆၣ်သနာ်က့ you never know ခဲခဲတဲဝဲဒၣ်လၢ degree န့ၣ် အဝဲဒၣ်တကိညၢ်လၢၤဘၣ် ဆူၣ်ထီၣ်ဝဲဒၣ်န့ၣ်လီၤ. အဝဲဒၣ်တခါလၢပတဲဘၣ်န့ၣ်လိာ်သး တၢ်ပိာ်ထွဲဘၣ်ဃးလၢ India ဒီး Pakistan န့ၣ်လီၤ. ဘၣ်သ့ၣ်သ့ၣ်အဝဲသ့ၣ်ကခးလိာ်သးဖးဒိၣ်သ့ၣ်သ့ၣ်မ့ၢ်နီၤ ပကကွၢ်ဒီးပက follow ဝဲဒၣ်တစဲးဖိတစဲးဖိနီၤ အဝဲဒၣ်န့ၣ် တၢ်ဒုးကအါထီၣ်ဒီးဖဲန့ၣ် အမဲာ်သၣ်သီတဘ့ၣ်ဒီးမ့ၢ်နီၤ ခဲခဲအံၤန့ၣ် ယကလဲၤတဲဝဲဒၣ်လၢတၢ်ပိာ်ထွဲထီၣ်အခံလၢ မဟါကအု Iran နီၤ ပကက့ၤကဒါလၢ Iran တစဲးဖိတမူတကိးသ့ၣ် မဟါကအုတနွံသုသ့ၣ်နီၣ်ထီၣ်က့ၤဒံးဧါ ဘၣ်ဃးဝဲဒၣ်လၢအဝဲဒၣ် Iran commercial port အိၣ်တခါမ့ၢ်နီၤ လၢတၢ်ပိၢ်ထီၣ်ဝဲဒၣ် အီၣ်ဒူၣ်ဒီထၢဒဲးန့ၣ်နီၤ တုၤခဲခဲန့ၣ် အဝဲမၤပံာ်မ့ၣ်အူတဝံၤဒံးဘၣ် ဒီးပကတဲလဲၣ် မၤရှဲမၤလဲဝဲတၢ်လီၢ်တၢ်ကျဲတဝံၤဒံးဘၣ် investigate ဝဲတဝံၤဒံးဘၣ် အဖၢမုၢ်န့ၣ် တၢ်ဂ့ၢ်ကအိၣ်ဝဲဒၣ်တဘျုးထံၣ်ညါလၢ Pakistan န့ၣ် ဆိကမိၣ်ဝဲဒၣ်လၢတၢ်ကဲထီၣ်သးအဘျီဝဲန့ၣ်မ့ၢ် ဘၣ်မနုၤဃိလဲၣ် ပှၤသံန့ၣ် အိၣ်ဝဲဒၣ်70ဂၤညါ လၢတၢ်ပိၢ်ထီၣ်အဘျီအံၤ ကလဲၤဃု video ကဲ ယကနဲၣ်ပျးနၤမ့ၢ်နီၤ တၢ်လီၢ်တခါအံၤမ့ၢ်နီၤအံၤ တၢ်တခါအံၤအကဲဝဲဒၣ် Russia အကဘီယူၤ လူၤပံာ်မ့ၣ်အူန့ၣ်မ့ၢ်နီၤ တၢ်တဘ့ၣ်န့ၣ် ကဲဝဲဒၣ် Russia ကဘီယူၤလူၤပံာ်မ့ၣ်အူန့ၣ် ဟဲမၤစၢၤအီၤ နကွၢ် container လဲလဲလီၤ မ့ၢ်တဲလၢ port န့ၣ် ပှၤဟဲဆီလီၤပာ်လီၤဝဲဒၣ် container သ့ၣ်တဖၣ်န့ၣ် အါတက့ၢ်ဝဲဒၣ်လၢအကဲဝဲဒၣ် chemical လၢ ပှၤတ့ထီၣ်ဝဲဒၣ် missile မျိာ်သ့ၣ်တဖၣ်န့ၣ်မ့ၢ်နီၤ ပှၤဟဲပာ်ဖှိၣ်ဝဲဒၣ်လၢ port တခါအံၤ ဒီးဟဲတုၤသီသီအိၣ်လၢအလါလီၤတယံာ်ဘၣ်မ့ၢ်နီၤ ဒီး တၢ်ပိၢ်ထီၣ်အူထီၣ်ကဲထီၣ်ဝဲဒၣ်ခဲခဲအံၤန့ၣ် လၢသးပတဲမဟါကအုတနွံန့ၣ်မ့ၢ်နီၤ သံဝဲဒၣ်န့ၣ် 70 ဘၣ်ဒိဝဲဒၣ်1200ဂၤ တစှၤန့ၢ်ဝဲဒၣ်1200ဂၤဘၣ် ဒီးတၢ်ဂ့ၢ်လၢအခီၣ်ထံးခါန့ၣ် Iran ဆိကမိၣ်ဝဲဒၣ်လၢ ကဘၣ်မ့ၢ်ဝဲဒၣ်လၢပှၤကူၣ်အီၤ ပှၤကူၣ်အီၤစံးဒၣ်န့ၣ် မ့ၢ်တၢ်ကူၣ်ကူၣ်အီၤန့ၣ် တသ့ၣ်ညါဘၣ်နီၤ တၢ်ဂ့ၢ်တထံၣ်န့ၣ်လၢအဝဲ ပတဲမးလၢ the first point န့ၣ် အဝဲဆိကမိၣ်ဝဲဒၣ်လၢ ပှၤကူၣ်အီၤ ခံခါတခါန့ၣ် ကဘၣ်မ့ၢ်လၢကဲထီၣ်သးလၢအကစၢ်ဒၣ်ဝဲ accident လီၤနီၤ တၢ်ပိၢ်ထီၣ်ဝဲဒၣ်လၢ chemical တခါခါ မ့ၣ်အူဖးဆါ အဝဲ system မတၤလဲၣ် အ technical လိၣ်တခါခါဒီး ပိၢ်ထီၣ်တၢ်မုၢ်လီၤတၢ်လၢမ့ၢ်ပိၢ်တဖျၢၣ်မ့ၢ်ပိၢ်တတီၤလီၤဒီး တၢ်ပကတဲတ့ၢ်မးလၢမ့မ့ၢ် chemical ဒီး ကအူပိာ်ထွဲထီၣ်ခံဒိၣ်ဒိၣ် ကအူထီၣ်ကဲထီၣ်ပိၢ်စၢ်ကဲမ့ၢ်နီၤ ဒ်သိးပထံၣ်န့ၣ် အဃိသတးန့ၣ်ဒီး သနာ်က့န့ၣ် Iran န့ၣ် အတယာ်ကွၢ်ဝဲဒၣ်လၢအမျးကယၤန့ၣ် ကအါဝဲဒၣ်လၢ ကဘၣ်မ့ၢ်ဟဲကဲထီၣ်သးလၢ accident လီၤနီၤ တမ့ၢ်ဝဲဒၣ်လၢပှၤမၤအီၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤမၤအီၤ ပှၤကူၣ်အီၤဒ်န့ၣ်က့န့ၣ် အဝဲတဖဲၣ်ဝဲဘၣ်. စံးဒၣ်န့ၣ် case တခါန့ၣ် တဖဲၣ်ဘၣ်မနုၤခဲခဲန့ၣ် အိၣ်ဝဲဒၣ်လၢ အ investigate ဝဲဒၣ်အဖၢမုၢ်လီၤ တၢ်တ confirm လီၤတံၢ်လီၤဆဲးဒံးဘၣ်. တၢ်တယာ်ကွၢ်လၢကဲကဲလၢန့ၣ်ကဲကဲ ပှၤဟဲကူၣ်အီၤတက့ၢ်က့ၢ် အကစၢ်တၢ်ပိၢ်ထီၣ်ဝဲဒၣ်လၢ accident အဃိတက့ၢ်က့ၢ် မနုၤမတၤလဲၣ် ဒ်လဲၣ်ဂ့ၤဒ်လဲၣ်န့ၣ် ဘၣ်ဃးလၢတၢ်ကူၣ်အီၤန့ၣ် အဝဲသ့ၣ်တဖဲၣ်ဝဲဒၣ်ဘၣ်. ကဘၣ် investigate ဝဲဒၣ် ကတံာ်တာ်ညါလၢအနွံညါနီၤ ကတံာ်တာ်လၢအနွံညါလၢတၢ်ဃိက့ၤဝဲဒၣ်တၢ်တီက့ၤဝဲဒၣ် container သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ဒ်န့ၣ် ဒီးဖဲဖဲအံၤန့ၣ် ဒ်သိးပတဲန့ၣ်မ့ၢ်နီၤ Iran ဟီဒ်န့ၣ် ခီဖျိသးလၢ Iran န့ၣ် ပသ့ၣ်ညါဝဲဒၣ်လၢ အတဘၣ်လိာ်သးဒီးအံၣ်စရ့လးဘၣ်. ဒီးခဲခဲအံၤန့ၣ် တမူတကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ် ပတဲဝဲဒၣ်ဘၣ်ဃးလၢ ပတဲဝဲဒၣ်ဘၣ်ဃးလၢအယဲၢ် Donald Trump ပျဲလီၤဝဲဒၣ်အပှၤ Steve Witkoff လၢအလဲၤကတိၤတၢ်လၢတၢ်မုာ်တၢ်ခုၣ်လၢအံၣ်စရ့လး Russia ဒီး Ukraine န့ၣ် Donald Trump သူစ့ၢ်ကီးဝဲဒၣ် Steve Witkoff န့ၣ် လၢလဲၤကတိၤဝဲဒၣ်ဘၣ်ဃးလၢ nuclear talk ဒီး Iran အဃိသတးန့ၣ် Donald Trump တဲဝဲဒၣ်ခဲခဲအံၤန့ၣ် အ break ဃာ်ပာ်စၢၤဝဲဒၣ် Netanyahu န့ၣ်လၢ တဘၣ် attack တၢ်နီတမံၤဘၣ်မ့ၢ်နီၤ. မ့ၢ်လၢခဲခဲန့ၣ် တမ့ၢ်ဝဲဒၣ်တၢ်ဆၢကတီၢ်လၢနကဘၣ် attack ဘၣ်. ဘၣ်လၢအဝဲသ့ၣ်ကကတိၤဝဲဒၣ် ဖဲမုၢ်ဘၣ်ဝဲလဲၣ် Donald Trump အီၤဒီးမၤပျံၤမၤဖုးဝဲဒၣ် Iran န့ၣ်လၢ နမ့ၢ်တဟဲတဲဒၣ်လၢစီၤနီခိၣ်နီတဘျီနီတခီၣ်ဘၣ်န့ၣ် ယကဘီနၤမ့ၢ်ဧါ. သနာ်က့ဒီးအဝဲထံၣ်လိာ်သးသၢဘျီလံ ဒီးတၢ်တကဲထီၣ်လိၣ်ထီၣ် လီၤတံၢ်လီၤဆဲးဒံးဘၣ် ဒ်သိးပတဲမ့ၢ်နီၤ ဆဲးဝဲဒၣ်ဒီးတနွံညါအံၤ မုၢ်ဃုနံၤကသီတဝီဒီးလွံၢ်ဝီတဝီဒီး ဒီးပမ့ၢ်က့ၤကွၢ်က့ၤလၢ Donald Trump ပျဲလီၤဝဲဒၣ်အ Steve Witkoff တဂၤန့ၣ်န့ၣ် အ background လီၤတံၢ်လီၤဆဲးတအိၣ်ဘၣ်လၢအကတဲဒၣ်ဒီး Iran မ့ၢ်ဂ့ၤ, အကနၢ်ပၢၢ်ဝဲဒၣ် Middle East ပြဿနာမ့ၢ်ဂ့ၤ, ဒီးအဝဲလဲၤကျဲၤဒၣ် Russia Ukraine ခဲခဲန့ၣ် ပှၤပျဲလီၤနာ်က့န့ၣ် တမ့ၢ်လၢအ background အိၣ်လီၤတံၢ်လီၤဆဲးစ့ၢ်ကီးဘၣ်. အဃိသတးန့ၣ်ဒီး မ့ၢ်အမဲရကၤန့ၣ် အတၢ်န့ၣ်ဖျါဝဲဒၣ်တရှဲဒိၣ်ဒိၣ်ဘၣ် မ့ၢ်အမၤတၢ်တခါအံၤ မ့ၢ်အ serious ထဲလဲၣ် တ serious ထဲလဲၣ် ဘၣ်ကြၢးပျဲလီၤဝဲဒၣ်ပှၤလၢပျံၤပျံၤသးသးမ့ၢ်အဲၣ်ဒိးတဲန့ၣ်မ့ၢ်နီၤ. ဒီးဒ်န့ၣ်အသိးလီၤ ဘၣ်ဃးလၢအဝဲ Steve Witkoff လဲၤလီၤကတိၤတၢ်လၢ Russia Ukraine တၢ်ဒုး အဝဲဒၣ် ceasefire ကကဲထီၣ်အဂီၢ်နာ်က့န့ၣ် ဒ်သိးပတဲန့ၣ်မ့ၢ်နီၤ အမဲရကၤခိၣ်နၢ်တနီၤနီၤ ကမျၢၢ်ဖိတနီၤနီၤ ထံၣ်ဝဲဒၣ်လၢ Steve Witkoff တမ့ၢ်ပှၤလၢအကြၢးဘၣ်. ဒီးအဝဲလဲၤလီၤကတိၤတၢ်ဟဲက့ၤကတိၤတၢ်သ့ၣ်န့ၣ် တလိၤတဃီၤလိာ်သးဘၣ်. အဖီခိၣ်န့ၣ်ဒီး ဖဲမဟါကအု ပကနၣ်ဝဲဒၣ်ဘၣ်ဃးလၢအမဲရကၤ မၤဝဲဒၣ် nuclear talk ဒီး Iran န့ၣ် ယၤနာ်က့ ယကနၣ်လဲၤကနၣ်က့ၤ ယ confuse ဘၣ်ယၤအိၣ်တလိၣ်က့ၤ. ဒ်သိးလၢ ပကွၢ်ဝဲဒၣ် Donald Trump ပျဲလီၤဝဲဒၣ်အ team လၢပကိးဒၣ် Steve Witkoff ဒီးဖျါ အဝဲလဲၤလီၤ လဲၤလီၤတဘျီခံဘျီ ဟဲက့ၤကတိၤဝဲဒၣ်လၢ အမဲရကၤန့ၣ် တဲဝဲဒၣ်ကဟ့ၣ်ဝဲဒၣ် Iran န့ၣ် တၢ်ခွဲးတၢ်ယာ်လၢဘၣ်ဃးလၢ uranium မၤဝဲဒၣ် nuclear သဟီၣ်န့ၣ် န့ၣ် န့ၢ်ဝဲဒၣ်တုၤဖဲ 25 % 30 မှၣ်ကယၤဖဲန့ၣ်လီၤ. အဃိန့ၣ် မ့ၢ်န့ၢ်ဝဲဒၣ်ထဲထဲန့ၣ် ဟီဒ်န့ၣ် နကမၤဝဲဒၣ်လၢ research နကမၤဝဲဒၣ်လၢ energy နကသူဝဲဒၣ်ထံဖိကီၢ်ဖိကမျၢၢ်အဂီၢ် နကတ့ကသံၣ်ကသီ မတၤန့ၢ်လံမ့ၢ်နီၤ. အပတီၢ်လၢကတ့ဝဲဒၣ် nuclear ဟီန့ၣ် တန့ၢ်ဘၣ် တဲဝဲဒၣ်ဒ်န့ၣ် ဝဲဟဲက့ၤထီၣ် ဟဲက့ၤထီၣ်ဒီးမၤလဲၤမၤက့ၤကဒီးလၢထံၣ်လိာ်သးလၢအကတၢၢ်ဖဲသၢဝီတဝီန့ၣ် ဒီးတဲကဒီးလၢ no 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 အမဲရကၤတပျဲဘၣ် အမဲရကၤမၤတသ့ဘၣ်. အဃိဒၣ်န့ၣ် အတၢ်န့ၣ်ခိၣ်ခံခိၣ်လါတကဲထီၣ်ဘၣ်အဃိန့ၣ် ကထံၣ်လိာ်ဒီးသးလွံၢ်ဝီတဝီ ပကနၣ်ဒီး မ့ၢ်အမဲရကၤန့ၣ် အတၢ်ပညိၣ်အိၣ်ဝဲဒၣ်လီၤတံၢ်လီၤဆဲးယလဲၣ် ဘၣ်မနုၤအဃိလဲၣ် တၢ်တမ့ၢ်လၢ အဝဲ direct talk ဝဲဒၣ်လၢ Trump မ့ၢ်နီၤ ပျဲလီၤဝဲဒၣ်အပှၤတဂၤန့ၣ် ဟဲက့ၤထီၣ်တဲကဲန့ၣ် မၤဂၤဒီးလီၢ်ခံတဘျီ အတကဲထီၣ်လၢၤဘၣ် အဝဲဒၣ် Iran တဲတသ့ဘၣ်ကဲန့ၣ်တန့ၢ်ဘၣ်နီၤ လၢအမဲာ်ညါတဝီ သုမ့ၢ်သ့ၣ်နီၣ်အံၤတဲန့ၣ် ဝဲဒၣ် အမဲရကၤန့ၣ် ဘၣ်သူၣ်ဘၣ်သးဝဲဒၣ်လၢ ကယဲၢ်မ့ၢ်နမ့ၢ်အဲၣ်ဒိးမၤဝဲဒၣ် uranium research သ့ၣ်တဖၣ်န့ၣ် လဲၤမၤအီၤလၢပှၤဂၤထံပှၤဂၤကီၢ် နတၢ်အိၣ်သ့ၣ်တဖၣ်န့ၣ် အဃိသတးဒီး အဝဲတမ့ၢ်တၢ်လၢအဂၢၢ်ကျၢၤ ဘၣ်ဆၣ်န့ၣ် ပထံၣ်ဘၣ်ဝဲဒၣ် ရှဲရှဲတခါန့ၣ်လၢ အံၣ်စရ့လးလီၤ. မ့မ့ၢ်လၢအံၣ်စရ့လးန့ၣ်ဒုး အဝဲဆၢထၢၣ်ဝဲဒၣ်ရှဲရှဲလီၤ ပျီပျီလီၤ တဲတၢ်ကတိၤတထံၣ်လီၤလီၤလီၤ. အံၣ်စရ့လးဘၣ်သးဝဲဒၣ်ဒ်လဲၣ် အံၣ်စရ့လးန့ၣ် ဘၣ်သးဝဲဒၣ်လၢ Iran န့ၣ် မ့ၢ်အဝဲ chemical ဧါ မ့ၢ် uranium 10 မှၣ်ကယၤ 20 မှၣ်ကယၤ 30 မှၣ်ကယၤ တသ့ဘၣ် ကဘၣ်မ့ၢ်ဝဲဒၣ် zero မှၣ်ကယၤန့ၣ်လီၤ. အဝဲန့ၣ်န့ၣ် တၢ်လၢအံၣ်စရ့လး ဆၢထၢၣ်ဝဲဒၣ်တဲာ်တဲာ်လီၤ. ဘၣ်မၤမ့ၢ်ပျီပျီရှဲရှဲယဲန့ၣ် မ်ဒ်သိးပတဲန့ၣ်မ့ၢ်နီၤ မၤလၢ Trump အ team တဂၤလဲၤလီၤ ဟဲက့ၤတဲတမျိုး လဲၤဂၤတဘျီ ဟဲက့ၤတဲဂၤတမျိုး ဘျီခံဘျီသၢဘျီတၢ်တကဲထီၣ် ဒီးကထံၣ်ဒီးလွံၢ်ဘျီဘျီကတဲဒီးကလဲၣ်တမျိုးလီၤ ဒီးပဘၣ်အိၣ်ခိးကနၣ်ထံၣ်ဒီး သနာ်က့မ့ၢ်လၢအံၣ်စရ့လးဒီးအိးထီၣ်ကျၢၤလီၤ တထံၣ်လီၤလီၤလီၤနီၤ တသ့ဘၣ် zero မှၣ်ကယၤလီၤ လၢအဝဲဒၣ် uranium ကဘၣ်အိၣ်ဝဲဒၣ်လၢ အမဲရကၤ sorry Iran အကီၢ်န့ၣ်မ့ၢ်နီၤ. အဃိသတးန့ၣ် တၢ်လၢတၢ်ကျဲဒ်အံၤဖိန့ၣ် နကဘၣ်ဘီလီၤ နကဘၣ် attack လီၤနီၤ မၤဟးဂီၤဝံၤခဲလၢာ် နမ့ၢ်တမၤဟးဂီၤခဲလၢာ်ဘၣ်န့ၣ်န့ၣ် ဘၣ်မနုၤအဃိလဲၣ် တၢ်အံၣ်စရ့လးတ trust ဝဲဒၣ် Iran နီတဘျီဘၣ်. နတဲနာ်က့အီၤ 20 မှၣ် 50 မှၣ်ကယၤန့ၣ် အံၣ်စရ့လးတဲဝဲဒၣ်လၢအတၢ်န့ၣ်တကးဘၣ် အတ20 မှၣ်ကယၤ 30 မှၣ်ကယၤဘၣ် အဃိန့ၣ် နဘၣ်တဲအီၤလၢ zero မှၣ်ကယၤလီၤ ကဘၣ်ပာ်ဝဲဒၣ် nuclear သဟီၣ် uranium သဟီၣ်န့ၣ် ထဲလၢ zero မှၣ်ကယၤမးလီၤ. ဒီးလၢ zero မှၣ်ကယၤကကဲအဂီၢ်န့ၣ် ခဲကဲအီၤဒုး အတၢ်လဲၤဝဲဒၣ် 65 65 မှၣ်ကယၤလံဧါ အဝဲ Iran န့ၣ်မ့ၢ် ဒ်သိးပတဲသးလၢပကူးသံမ့ၢ်သ့ၣ်နီၣ်မ့ၢ်နီၤ အတၢ်မ့ၢ်တုၤဝဲဒၣ်လၢ 90 မှၣ်ကယၤလီၤန့ၣ် အတ့ nuclear န့ၢ်လံမ့ၢ် အဃိန့ၣ်ခဲအံၤန့ၣ် တၢ်လဲၤဝဲဒၣ်လၢ60 ဘျဲၣ်လံ. အဃိသတးန့ၣ် အံၣ်စရ့လးန့ၣ် တဲဝဲဒၣ်လၢနဘၣ်ဘီလီၤ နဘၣ် destroy နဘၣ်မၤဟးဂီၤခဲလၢာ်လီၤ နဘၣ်မၤဟးဂီၤခဲလၢာ်လီၤ ပာ်ဝဲဒၣ်လၢ zero လီၤ. အသဟီၣ်ထဲထဲန့ၣ်ညါန့ၣ် မ့ၢ်အကဲထီၣ်သးကသ့ဧါ တမူတကိးသ့ၣ် ပဘၣ်ကွၢ်အံၤမ့ၢ်နီၤ. ပမ့ၢ်တဲလၢအဝဲဒၣ် Donald Trump အမိၢ်န့ၣ် ဖးဆူၣ်လံ မၤလၢ Netanyahu န့ၣ် ဆူၣ်ဒိၣ်ဒံး ဒီးခဲကဲအဒၣ်အမဲရကၤအိၣ်လၢအလီၢ်ခံနီၤ. ပမ့ၢ်က့ၤကွၢ်လၢအဝဲအပူၤကွံာ် Joe Biden အစိၤန့ၣ်ဒုးဒီး ဒ်သိးပတဲန့ၣ် အံၣ်စရ့လးနာ်က့န့ၣ် ကဲကဲန့ၣ်လီၤ အကအဲၣ်ဒိးခးဝဲဒၣ် Iran အ nuclear power plant သ့ၣ်တဖၣ်န့ၣ် power plant မ့ၢ်ဘၣ် အ research တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. သနာ်က့ဒီး အမဲရကၤယူၤတံၢ်ဃာ်ယဲ မၤဒံးတဂ့ၤ မၤဒံးတဂ့ၤ ဒီးဟဲဟဲဟဲထီၣ်ကဒီးဝဲဒၣ်လၢအဝဲ Donald Trump နာ်က့န့ၣ် တဲဝဲဒၣ်လၢကမၤဝဲဒၣ် nuclear talk ခဲန့ၣ် အံၣ်စရ့လးန့ၣ် မိၣ်သးဘီက့ ဒီး ဘၣ်လၢ talk ဆၢကတီၢ်ကဲကဲတဲသကိးတၢ်ဆၢဘီတဂ့ၤ သနာ်က့ အံၣ်စရ့လးဘၣ်သးဘိတကဲလၢၤဘၣ်လံ သနာ်က့ဒီး အမဲရကၤတဲလၢခဲ ပတဲအိၣ်ခိးနၢ်တမီၤနီၤ ကထံၣ်ဒၣ်ဝဲလွံၢ်ဘျီ လွံၢ်ဘျီမ့ၢ်တကဲထီၣ်ကမၤဘျီ 10 ဒီး ပတသ့ၣ်ညါဘၣ်နီၤ ကွၢ်လၢအတၢ်မ့ၢ်ဝံၤမ့ၢ်တကဲထီၣ်လၢၤဘၣ်ဒီး မ့မ့ၢ်အံၣ်စရ့လးကဘီဧါ အမဲရကၤကဘီဒီး ပတသ့ၣ်ညါဘၣ် ဒီးခဲကဲဒီး အမဲရကၤဒီးမၤဒီးတၢ်ဒုးဒီး Houthis နာ်က့တဝံၤဒံးစ့ၢ်ကီးဘၣ် ဒ်သိးပတဲန့ၣ်မ့ၢ်နီၤ ဒီးဘၣ်ဃးလၢ Houthis အတၢ်ဂ့ၢ်ခဲကအုန့ၣ် ပကတဲသးတၢ်ကစီၣ်ခံဘိတဘိနီၤ ဘၣ်ဃးဝဲဒၣ်လၢ အမဲရကၤကဘီယူၤလၢပကိးဝဲဒၣ် FA-18 နီၤ အဝဲလီၤတဲာ်ဝဲဒၣ်လၢပီၣ်လဲၣ်ဂီၤတဘ့ၣ်အဂ့ၢ်န့ၣ် လၢဘၣ်ဃးလၢ ခးလိာ်သးဒီး Houthis အတၢ်ဂ့ၢ်တမီၤနီၤ ပကတဲသးလၢခဲကအု ခဲကဲဒီးပတဲဝဲဒၣ်ဘၣ်ဃးလၢ ပြဿနာလၢ ပိာ်ထွဲထီၣ်အခံဝဲဒၣ်လၢ Iran အ port မ့ၢ်နီၤ အချံကဘီသန့အူထီၣ်တဂ့ၢ်တခါန့ၣ်န့ၣ် Iran တဒီၣ်တဲာ်ဝဲဒၣ်လၢ ခီပညီ မ့ၢ်ပှၤကူၣ်အၢဧါ မ့ၢ်ပှၤတကူၣ်ဘၣ်ဧါ accident ဧါနီၤ ခီပညီ အဝဲဒၣ် option သ့ၣ်တဖၣ်န့ၣ် အိၣ်ပာ်လၢ table ခိၣ်ခဲလၢာ်လီၤ ဖဲအံၤဝဲတသ့နီတခါဘၣ်. ဘၣ်မနုၤအဃိလဲၣ် တၢ်သ့ၣ်ညါဝဲဃဲဃဲလံ လၢအံၣ်စရ့လးန့ၣ် အဲၣ်ဒိးမၤဟးဂီၤဝဲဒၣ် Iran န့ၣ် တမ့ၢ်ထဲ uranium မ့ၢ်နီၤ any kind of chemical လၢကဒုးအိၣ်ဒၣ်စုကဝဲၤ ကဒုးအိၣ်ဒၣ် missile ကဒုးအိၣ်ဒၣ်မနုၤမတၤန့ၣ် အံၣ်စရ့လးတအဲၣ်ဒိးပျဲဝဲဒၣ်လၢ Iran ကဘၣ်အိၣ်နီတခါဘၣ်အဃိန့ၣ် နကဘၣ် destroy န့ၣ်လီၤ. က destroy ဝဲဒၣ် ပိၢ်စၢ်ကလဲၣ်အီၤဒ်န့ၣ် ပကဘၣ်ကွၢ်ဒီးဝဲဒၣ်လၢ nuclear talk ဝံၤအလီၢ်ခံန့ၣ်လီၤ. အဝဲန့ၣ်တခါ သမူသကိးသ့ၣ် degree ဆူၣ်မးနီၤ Netanyahu ခဲကဲန့ၣ်နီၤ မၤတၢ်ဒ်လၢ Hamas ဒီးအံၣ်စရ့လး လၢအ Gaza အပူၤန့ၣ် တဝံၤဒံးဘၣ် ထံဖိကီၢ်ဖိ စးဒးပၠးအီၤတလဲၤရုၤလဲၤတရုၤဟံၣ်အကရၢၢ်နၤယဲန့ၣ် အဝဲတခဲဘၣ်ခဲကဲန့ၣ် အဝဲအဲၣ်ဒိး bomb စ့ၢ်ကီးဝဲဒၣ် ဘၣ်မနုၤအဃိလဲၣ် ဖဲလၢ UAE ပာ်ဖျါဝဲဒၣ် မ့ၢ်ဘၣ် UAE မ့ၢ်ဘၣ် IAEA မ့ၢ်နီၤ IAEA ပာ်ဖျါဝဲဒၣ်လၢ ခဲခဲအံၤန့ၣ် Iran န့ၣ် အ nuclear တုၤဝဲဒၣ်လၢ 60% လံတဘျီန့ၣ်န့ၣ် အံၣ်စရ့လးန့ၣ် တသ့လၢၤဘၣ်. ဘၣ်မနုၤအဃိလဲၣ် အံၣ်စရ့လးအတၢ်တိာ်န့ၣ် Iran န့ၣ် ကဘၣ်မ့ၢ်ဝဲဒၣ် 0% လီၤ လၢဘၣ်ဃးလၢ nuclear န့ၣ် no 20 or 25 or 30 တဘၣ်တဲလၢ 60 တဂ့ၤအဃိန့ၣ် ကဘီလီၤနီၤ. ဒီးအတၢ်ကူၣ်ဘၣ်ကူၣ်သ့အိၣ်စ့ၢ်ကီး ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် ခးကၠိလိာ်သးတဝီဝီခံဝီဝီန့ၣ်ဒီး လီၤဟဲယူၤလီၤဝဲဒၣ်အဖျၢၣ် 200 300 နာ်က့လၢအံၣ်စရ့လးအကီၢ်ပံတနံၤဘ့ၣ်တပူၤနာ်က့န့ၣ် တဘၣ်စ့ၢ်ကီးဘၣ်မ့ၢ်နီၤ. သနာ်က့ဒီး ပတသ့ၣ်ညါဘၣ်နီၤ ပဘၣ် keep follow ဒီးပဘၣ်ကွၢ်ဝဲဒၣ်န့ၣ်လီၤနီၤ. အိၣ်ဒၣ်ထဲတၢ်အစၢတလီၤဟဲထီၣ်လီၤတံၢ်လီၤဆဲးနီတမံၤဒံးဘၣ် ခဲကဲလၢ အတၢ်ဖံးတၢ်မၤ administration အသီတကယၤဒုးစးထီၣ်ဒုးမၤဝဲဒၣ်ကနးလံ နာ်က့တၢ်လဲၤတတုၤက့ၤတတုၤ လီၤတံၢ်လီၤဆဲးနီတခါဘၣ် ဒီးကစးထီၣ်ဝဲသီတခါဒီး ဘၣ်ဃးဝဲဒၣ်လၢ North Korea ပကဟဲတဲသးဟဲကမ့ၢ်နီၤ. ခဲကဲအီၤဒုးတၢ်ကစီၣ်တဘိန့ၣ် ကတဲပှၤစၢၤပူၤန့ၣ်လီၤနီၤ. ပထံၣ်လိာ်ဒီးသးလၢဟဲကတၢ်ကစီၣ်အသီတဘိနီၤ. စံးဘျုးစံးဖှိၣ်ပှၤကိးဂၤဒဲး လၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤနီၤ. ဟါလၢဂ့ၤနၤလၢဂ့ၤ.